အဆိ စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးစံးဘျုးဘၣ်စ့ၢ်ကီး သရၣ်ဒိၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢယကဘၣ်အုၣ်ယသးအဃိစ့ၢ်ကီးန့ၣ်လီၤ. လၢယတၢ်အိၣ်မူယတၢ်လဲၤခီဖျိန့ၣ် ယစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ကစၢ်ယွၤန့ၣ်မ့ၢ်လၢအိၣ်ဒီးယၤအဃိ ယအိၣ်မူယလဲၤခီဖျိဘၣ်ယဂ့ၤဂ့ၤဘၣ်ဘၣ်, လၢယတၢ်ဖံးတၢ်မၤ လၢယဒိၣ်ထီၣ်မ့ၢ်ဂ့ၤ, လၢယတၢ်ဖံးတၢ်မၤယတၢ်လဲၤတၢ်က့ၤမ့ၢ်ဂ့ၤ, မ့ၢ်လၢကစၢ်ယွၤအိၣ်ဒီးယၤ, ကစၢ်ယွၤလဲၤတၢ်ဒီးယၤအဃိ ယဂံၢ်ယဘါအိၣ်လၢကစၢ်ယွၤအဃိသးစ့ၢ်ကီးန့ၣ်လီၤ. အဆိယအဲၣ်ဒိးတဲယတၢ်အိၣ်မူန့ၣ် လၢယဒိၣ်ထီၣ်န့ၣ် ယဒီပုၢ်ဝဲၢ်န့ၣ် အိၣ်ဝဲဒၣ်လွံၢ်ဂၤ, ယမ့ၢ်ပှၤလၢအဒိၣ်ကတၢၢ်တဂၤ, ယမ့ၢ်ပှၤလၢ ယဖိသၣ်ခါန့ၣ် ယတနၢ်လိၤဘၣ်. ယန့ၣ် ယဖးလံာ် တၢ်ဖးလံာ်ဖးလဲၢ်န့ၣ် ယကၢၣ်ဒိၣ်မး, ယထီၣ်ကၠိထီၣ်ကီၢ်အပူၤနာ်က့န့ၣ် ယတဂုာ်ကျဲးစၢး, ထီဘိန့ၣ် ယတဂုာ်ကျဲးစၢးဘၣ်. ဘၣ်ဆၣ်သနာ်က့န့ၣ် ယမိၢ်သ့ၣ်ဆဲန့ၣ် ဟ့ၣ်ဂံၢ်ဟ့ၣ်ဘါယၤလၢယကမၤလိတၢ်အဂီၢ်န့ၣ်, ဒီးယဲန့ၣ် ယတမ့ၢ်ပှၤလၢအဂုာ်ကျဲးစၢးဒၣ်အဃိန့ၣ် ယတထီၣ်ကၠိတုၤအကတၢၢ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဆိၣ်ဂ့ၤယၤ လၢယတၢ်အိၣ်မူမ့ၢ်ဂ့ၤ, ယတၢ်လဲၤခီဖျိမ့ၢ်ဂ့ၤ, ယဲစ့ၢ်ကီးန့ၣ် ယဒိၣ်ထီၣ်ဘၣ်လၢ မိၢ်ပၢ်သ့ၣ်တဖၣ်လၢအတၢ်သိၣ်တၢ်သီသ့ၣ်တဖၣ်အပူၤ, လၢယဒိၣ်ထီၣ်ဘၣ်လၢမိၢ်ဝၤဖါတံၢ်သ့ၣ်တဖၣ်အတၢ်သိၣ်တၢ်သီသ့ၣ်တဖၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးယစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢယဒိၣ်ထီၣ် ဖဲယတမၤလိတၢ်အဆၢကတီၢ် ယလဲၤက့ၤဖံးမၤတၢ်လၢထံ လၢယိၤကီၢ်, ယလဲၤမၤတၢ်, ယမ့ၢ်ပှၤသးစၢ်ဖိလီၤ. ဖဲတခါန့ၣ် ယတသ့ၣ်ညါတၢ်နီတမံၤဒံးဘၣ်, ယသ့ၣ်ညါလၢယကမၤ, ယသ့ၣ်ညါတၢ်လၢယကလဲၤမၤတၢ်လီၤ. ယအဲၣ်ဒိးဃူကျိၣ်ဃူစ့ လၢယအဲၣ်ဒိးမၤစၢၤ, မ့ၢ်လၢယတမၤလိလံာ်အကတၢၢ်အဃိဘၣ်နီၤ, ယအဲၣ်ဒိးမၤစၢၤယမိၢ် ဒီးယဒီပုၢ်ဒီဝဲၢ်သ့ၣ်တဖၣ်ထီၣ်ကၠိ, ယမိၢ်ယပၢ်သ့ၣ်စ့ၢ်ကီးန့ၣ် တမ့ၢ်ပှၤလၢအလၢအပှဲၤဘၣ်, ဘၣ်ဆၣ်သနာ်က့န့ၣ် တနံၤဂီၢ်တနံၤဂီၢ်န့ၣ် ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် လၢကစၢ်ယွၤအဘျုးအဃိ, ပအီၣ်ဘၣ်ကီဘၣ်, ပအီၣ်ဘၣ်အီဘၣ်ကူဘၣ်ကၤဘၣ်အိၣ်ဘၣ်ဆိးဘၣ်လၢလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးယတၢ်လဲၤခီဖျိအပူၤန့ၣ် ဒီးကစၢ်မ့ၢ်လၢကစၢ်ယွၤဆိၣ်ဂ့ၤယၤအဃိ ယလဲၤမၤတၢ်လၢယိၤကီၢ်အခါန့ၣ် ယအိၣ်လၢ ယလဲၤမၤတၢ်ဘၣ်ဆၣ်သနာ်က့န့ၣ် ယကတိၤယိၤကျိာ်တဘၣ်ဘၣ်ဆၣ်သနာ်က့န့ၣ် ယတဘၣ်နီတမံၤဘၣ်. ယနာ်လၢကစၢ်ယွၤအိၣ်ဒီးယၤလဲၤတၢ်ဒီးယၤ, ဒီးပှၤသ့ၣ်တဖၣ် ယဟံၣ်ကစၢ်မုၣ်သ့ၣ်တဖၣ်န့ၣ်က့န့ၣ်အဲၣ်ဘၣ်ယၤ, ဒီးယလဲၤခီဖျိဘၣ်ယဂ့ၤဂ့ၤဘၣ်ဘၣ် ယအိၣ်ဘၣ်ဂ့ၤဂ့ၤဘၣ်ဘၣ်အဃိ ယစံးဘျုးဘၣ်ကစၢ်ယွၤဘျုးဖးဒိၣ်နီၢ်မး. ဒီးယမၤတၢ်ဝံၤ ယအိၣ်ယမၤတၢ်တနံၤခံနံၤဘျဲၣ်ဘျဲၣ် ဝံၤဒုန့ၣ် ယမၤတၢ်တပျီၤလၢၤဂၤဒီးဘၣ်. ယအိၣ်မူယတဲယကမၤတၢ်မနုၤလဲၣ်, ယမၤတၢ်လၢ ယဆိကမိၣ်ဘၣ်နီၤ, ယဟဲမၤတၢ်ယတအိၣ်ဘၣ်ဒီး ယမိၢ်ယပၢ်သ့ၣ် ယဒီပုၢ်ဝဲၢ်ကိးဘၣ် ယအိၣ်ဘၣ်ယယံၤဘၣ်နီၤ, ယအဲၣ်ဒိးအိၣ်ဘူးဒီးယမိၢ်ယပၢ်သ့ၣ်တဖၣ် လၢယသးပူၤန့ၣ် ယအိၣ်ယံၤဘၣ်ဒီး ယမိၢ်ယပၢ်ထီဘိန့ၣ်ဃိသတးအဃိဘၣ်နီၤ. ယအဲၣ်ဒိးက့ၤအိၣ်ဒီးယမိၢ်ယပၢ်, ဝံၤဒုန့ၣ် ယအဲၣ်ဒိးက့ၤမၤတၢ်မနုၤလဲၣ်န့ၣ် ယတသ့ၣ်ညါအိၣ်, ယဆိကမိၣ်ယဘၣ်က့ၤထီၣ်တၢ်မနုၤလဲၣ်, ဒီးယအတီၢ် 10 နာ်က့ ယတဖျိဘၣ်, ယဘၣ်က့ၤမၤတၢ်မနုၤလဲၣ်ဘၣ်နီၤ. ဝံၤဒုန့ၣ် ယဘါထုကဖၣ်လၢ ယဃ့ဒၣ်လၢကစၢ်ယွၤအကိၣ်, ကစၢ်ယွၤဧၢ, ဟ့ၣ်ယၤတၢ်ဖံးတၢ်မၤလၢအကြၢးဒီးယၤဘၣ်နီၤ, ယကမၤဘၣ်နီၤ. လၢယထီၣ်ကၠိခါန့ၣ် ယဝါသနာအိၣ်လၢယကမၤတၢ်ကသံၣ်ကသီ, ယပှၤကညီမ့ၢ်မၤတၢ် ပှၤမ့ၢ်ဆဲးကသံၣ် nurse aid သူနာပြု nursing သ့ၣ်တဖၣ်န့ၣ်ဆိ ယမ့ၢ်ကွၢ်န့ၣ်ဆိ ယအဲၣ်ဒိးမၤ ယအဲၣ်ဒိးကွၢ် အဝဲသ့ၣ်ဝံၤဒု ယအါကၠး ယအဲၣ်ဒိးမၤအါကံဘၣ်နီၤ. ဘၣ်ဒုဒီး ယအဲၣ်ဒိးသိၣ်လိတၢ်ကလီ ယအဲၣ်ဒိးမၤလိတၢ် ဖဲယထီၣ်ကၠိခါဒုန့ၣ် ယတဂုာ်ကျဲးစၢးဘၣ်. ဖဲယထီၣ်ဒီးမၤတၢ်ဝံၤဒုန့ၣ် ယအဲၣ်ဒိးမၤလိတၢ်ဝံၤဒုန့ၣ် ယတဲ ယတၢ်အိၣ်မူန့ၣ် နောက်ကျလၢာ်လံ. ယတဲဝံၤနီၤ ယအဲၣ်ဒိးမၤလိတၢ်ဘၣ်ဆၣ်နာ်က့ တၢ်ဆၢကတီၢ်လၢယဂီၢ်န့ၣ်တအိၣ်လၢၤဘၣ်ဝံၤနီၤ. ဝံၤဒု ယဃ့ဘါထုကဖၣ်လၢကစၢ်ယွၤအအိၣ်, ကစၢ်ယွၤဧၢ, ဒ်သိး ယကမၤလိဘၣ်တၢ်တခါခါအဂီၢ် ဟ့ၣ်ယၤဒီး ဒုးသ့ၣ်ညါယၤ ယကမၤဘၣ်တၢ်မနုၤလဲၣ်ဘၣ်. ဝံၤဒုန့ၣ် ယအဲၣ်ဒိးမၤတၢ်ကလီ ယအဲၣ်ဒိးကွၢ်ထွဲမၤစၢၤယမိၢ်ယပၢ် ယဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးဘၣ်နီၤ. ဝံၤဒုန့ၣ် ယဆိကမိၣ်တၢ်ဒီး ယဘၣ်က့ၤမၤတၢ်မနုၤတၢ်မၤလဲၣ် ဝံၤဒုဒီး ယဟဲက့ၤထီၣ်အိၣ်လၢတီအူ, ယဟဲက့ၤထီၣ်အိၣ်လၢတီအူန့ၣ်လၢ 2010 2014 ဖဲန့ၣ်ဘၣ်နီၤ, ဘၣ်ဒုးန့ၣ် ယဟဲက့ၤထီၣ်အိၣ်, ယဟဲက့ၤထီၣ်အိၣ်တီအူဘၣ်ဒုးန့ၣ် ယဆိကမိၣ်ဘၣ်ဒုးန့ၣ် ယစုံစမ်းတၢ်မၤလိသ့ၣ်တဖၣ်ဘၣ်နီၤ, ဘၣ်ဒုးဒီးယထံၣ်အညါတဂၤ, ဘၣ်ဒုးဒီးယတဲ, ယအဲၣ်ဒိးမၤလိတၢ်, ယအဲၣ်ဒိးမၤလိတၢ် nurse aid ဘၣ်နီၤ, တၢ်မၤလိန့ၣ်တခါန့ၣ်ဘၣ်နီၤ, ယအဲၣ်ဒိးမၤလိတၢ်, ဘၣ်ဒုးဒီး ဘၣ်ဒုးအညါတဂၤန့ၣ် တဲယၤဘၣ်နီၤ, နမ့ၢ်အဲၣ်ဒိးမၤလိန့ၣ် တဘၣ်မၤလိလၢဖဲအံၤတဂ့ၤ, မ့မ့ၢ်လၢဝ့ၢ်တကူၣ်ဆိအံၤဘၣ်နီၤ, တၢ်ဖံးတၢ်မၤသ့ၣ်ဆဲနာ်က့အါ, အဝဲသ့ၣ်လၢတီအူအီၤန့ၣ် တၢ်မၤလိအိၣ်ဘၣ်နီၤ, ဘၣ်ဆၣ်နာ်က့န့ၣ် တၢ်သဘောတကျဘၣ်, လၢတဲဝဲဒၣ်လၢမၤတၢ်လၢဝ့ၢ်တကူၣ် တၢ်ကဃုန့ၢ်, တၢ်ကဃု တၢ်ကစုံစမ်းန့ၢ်ယၤဘၣ်နီၤ, ဘၣ်ဒုးဒီး ယဟဲထီၣ်ဘၣ် တၢ်မၤလိ လၢအန့ၣ်ခါ 2014 အန့ၣ်ခါန့ၣ် လၢ 6 လါ, 4 လါဘၣ် 5 လါဘၣ်ဖဲန့ၣ် ဘၣ်ဒုးဒီး ယဟဲက့ၤထီၣ်အိၣ်ဘှံး 2 လါ 3 လါ, ယဟဲက့ၤထီၣ်အိၣ်ဘှံး 2 လါ 3 လါ ဘၣ်ဒုးန့ၣ် ယဘၣ်လဲၤထီၣ်ကဒီးတၢ်မၤလိ, ယဘၣ်အိၣ်ယံၤကဒီး ယမိၢ်ယပၢ်ကဒီးလီၤ. ဘၣ်ဒုးန့ၣ် အန့ၣ်ခါ ဘၣ်ဒုးအညါစုံစမ်းန့ၢ်ယၤတၢ်မၤလိတခါန့ၣ်ဒီးန့ၣ် ဘၣ်ဒုးဒီး ယလဲၤထီၣ်ဒီး nurse aid, ယလဲၤထီၣ် nurse aid ဘၣ်ဒုးဒီး ယထီၣ်ဘၣ် 6 လါ, 6 လါဘၣ်ဒုးဒီး ကစၢ်ယွၤဘျုးဖှိၣ်အဃိလီၤ. ဒီးယထီၣ်ဘၣ်တၢ်မၤလိ, ဒီးယမၤလိဘၣ်ဒၣ် nurse aid ယထီၣ် 6 လါ ဘၣ်ဒုးန့ၣ်, ဘၣ်ဒုးန့ၣ် ယမၤလိ ဘၣ်ဒုး ယဖျိဒီး nurse aid တခါန့ၣ် ဘၣ်ဒုး ယမၤဘၣ်တၢ်ဖံးတၢ်မၤ ယကွၢ်ဘၣ်ပှၤဆူးပှၤဆါ, ဖဲန့ၣ်ခါန့ၣ် ယထီၣ်တၢ်မၤလိတခါန့ၣ် ပှၤညီမ့ၢ် home case သ့ၣ်တဖၣ်ဘၣ်နီၤ, ယဘၣ်ဟးခိးပှၤဆါလၢပှၤဟံၣ်, ယဘၣ်ခိးပှၤဆါလၢပှၤဟံၣ် ဘၣ်ဒုးဒီး ယလဲၤဟးခိးပှၤဆါတဂၤ ခံဂၤသၢဂၤ ယဟးခိးဘူးပှၤဆါဘၣ်နီၤ, ပှၤအိၣ်ဖျဲၣ်ပှၤဖိနာ်က့န့ၣ် ယဘၣ်ဟး, ယဟးခိးဘူး, ယတၢ်အိၣ်မူယတၢ်လဲၤခီဖျိန့ၣ် ယမၤဘၣ်တၢ်, ဘၣ်ဒုးဒီး ယလဲၤခီဖျိဘၣ်ဘၣ်ဒုး, ယမၤတၢ်ဘၣ်ဒုးဒီး ယဟးမၤဘၣ်တၢ်လၢပှၤဟံၣ်ဘၣ်ဒုးဒီး ယတအဲၣ်ဒိးမၤဘၣ်, ယတအဲၣ်ဒိးမၤကဒီးဘၣ်, ဘၣ်ဒုးယဆိကမိၣ်ကဒီး ယအဲၣ်ဒိးမၤတၢ်လၢတၢ်ဆါဟံၣ်ဘၣ်နီၤ, ယမ့ၢ်မၤတၢ်လၢ ယမ့ၢ်ဟးမၤတၢ်လၢပှၤတၢ်ဆါဟံၣ်ဒ်အံၤ ဆိုရင် ယမၤလိတၢ် ယကမၤ တၢ်မၤလိသ့ၣ်တဖၣ်ဘၣ်နီၤ, ယကမၤ, ယမၤကဘၣ် ယကသ့ၣ်ညါအါထီၣ်ကသံၣ်ကသီသ့ၣ်တဖၣ်အဂ့ၤဘၣ်နီၤ, ယမ့ၢ်မၤတၢ်လၢ ယမ့ၢ်ဟးမၤတၢ်လၢပှၤဟံၣ်, ယမ့ၢ်ဟးခိးပှၤဆါဒ်သိး home သရၣ်မုၣ်ဒ်သိး ပှၤဟံၣ်လၢမျိုးဆိုရင် ယတိၢ်ဒုး ကျိၣ်စ့သ့ၣ်တဖၣ်ဒုးန့ၣ်န့ၢ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ယအဲၣ်ဒိးမၤလိအါထီၣ်ဒံး, ဘၣ်ဒုးဒီး ဖဲန့ၣ်ဘၣ်ဒုးဒီး ယအဲၣ်ဒိးမၤလိ ကသံၣ်ကသီ ယအဲၣ်ဒိးသ့ၣ်ညါအါထီၣ် ဘၣ်ဒုးန့ၣ် ဘၣ်ဒုးန့ၣ် ယဃ့ဒၣ်လၢကစၢ်ယွၤအအိၣ်, ကစၢ်ယွၤဧၢ, နဟ့ၣ်ယၤနဆှၢယၤ လၢနတၢ်ဆိၣ်ဂ့ၤအဃိသတး ယန့ၢ်ဘၣ် တၢ်ခွဲးတၢ်ယာ်လၢယကဘၣ်မၤလိတၢ် ဒီးနဟ့ၣ်ယၤတၢ်ဖံးတၢ်မၤလၢယမၤတၢ် တၢ်ဖံးတၢ်မၤလၢပှဲၤအံၤ, ဘၣ်ဆၣ်သနာ်က့ယန့ၣ် ယအဲၣ်ဒိးမၤလိတၢ်အါထီၣ်ကဒီး, ဘၣ်ဒုးန့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်, ဘၣ်ဒုးဒီး ယအဲၣ်ဒိးမၤလိတၢ်အသီ, ယအဲၣ်ဒိးမၤတၢ်လၢတၢ်ဆါဟံၣ်ဘၣ်, တၢ်ဆါဟံၣ်အီၤန့ၣ် ယအဲၣ်ဒိးမၤ ဘၣ်ဒုးန့ၣ် ယအတီၢ်တဆံတဖျိဘၣ်ဆိုတော့လေ, ယတၢ်ဆိကမိၣ်အါ ယသူၣ်စံးယသးစံးဘၣ်နီၤ, ယတဖျိဒီးအတီၢ်တဆံဘၣ်, အန့ၣ်ခါဘၣ်ဒုးန့ၣ် ယဆိကမိၣ် ယဆိကမိၣ်ဘၣ်နီၤ, ယကမၤတၢ်လၢတၢ်ဆါဟံၣ်အဂီၢ်န့ၣ်, ခဲကနံၣ် ပှၤကသံကွၢ်သံဒိးယၤ, ပှၤက interview ယၤ အတန်းအောင် ထဲလဲၣ်ထဲလဲၣ်ဘၣ်နီၤ, ဘၣ်ဒုးန့ၣ် ယဖံးတဘူၣ် ယမဲာ်သးစံးတၢ်စံး ဘၣ်ဒုးန့ၣ် ပှၤညီကခန့်ယၤ, ယမ့ၢ်လဲၤပျးယ အောင်လက်မှတ် တခါအံၤန့ၣ်ဘၣ်နီၤ, ဘၣ်ဒုးန့ၣ် ယဆိကမိၣ်ဒီး ယမၤတၢ်အံၤန့ၣ်, ယမၤတၢ်အံၤန့ၣ် ယဆိကမိၣ်ဒီး ယအဲၣ်ဒိးမၤလိတၢ်ကလီ, ဘၣ်ဒုး ယဃ့ဘါထုကဖၣ်တၢ်လၢကစၢ်ယွၤအအိၣ်, ဘၣ်ဒုးဒီး ယသ့ၣ်ညါလၢ အင်းစိန် အဝဲၢ်မုၣ်တဂၤန့ၣ် အိၣ်လၢ အန့ၣ်ခါလီၤ တီအူလီၤ. အဝဲန့ၣ်ဟဲထီၣ်မၤတၢ်လၢ သီရိစန္ဒာန့ၣ်ယံာ်, ဘၣ်ဒုးယဲယအိၣ်လၢဝ့ၢ်ပူၤ ယလဲၤမၤ, ယဟဲတုၤလၢဝ့ၢ်တကူၣ်သီသီန့ၣ် ယအိၣ်လၢ လၢမရီၣ်, လၢဝ့ၢ်အခၢၣ်သး ယလဲၤမၤတၢ်, ယလဲၤမၤလိတၢ်ဖဲန့ၣ် ယဟး, ယဟးဖဲန့ၣ်ခါန့ၣ် ယဒိး အန့ၣ်ခါ လိုင်းကားသ့ၣ်တဖၣ်န့ၣ် တၢ်မူသ့ၣ်တဖၣ် ယဟးဒိး, ယဘၣ်ဒုးဒီး ယဘၣ်ဟးခိးပှၤဆါသ့ၣ်တဖၣ်လၢပှၤဟံၣ်ဘၣ်နီၤ, ယဘၣ်ဟးမၤ nursing care, nursing home လၢပှၤဟံၣ်ဘၣ်ဒုးန့ၣ် ယမၤတၢ်ဘၣ်ဒုးန့ၣ် ဘၣ်ဒုး ယသ့ၣ်ညါ အဝဲၢ်မုၣ်တဂၤလၢမၤတၢ်လၢသီရိစန္ဒာဘၣ်ဒုး ယသံကွၢ်ဘၣ်နီၤ, အနီၢ်နမၤတၢ်လၢဖဲန့ၣ်ဘၣ်နီၤ, ပှၤညီတလိၣ်ဝဲ, ယဲယအဲၣ်ဒိးမၤလိ, ယအဲၣ်ဒိးမၤတၢ်လၢတၢ်ဆါဟံၣ်ဘၣ်နီၤ, ယအဲၣ်ဒိးမၤလိတၢ်အသီ, ဘၣ်ဒုးဒီး ဘၣ်ဒုးအန့ၣ်ခါ ယသံကွၢ်အဝဲတဲဝဲဒၣ် ပတၢ်ဆါဟံၣ်တခါန့ၣ် အဝဲန့ၣ် ပမ့ၢ် အဝဲသ့ၣ်ကိးဝဲဒၣ်လၢပှၤအသင်တန်းဆင်းဖိသ့ၣ်တဖၣ်လီၤဒီး ဘၣ်ဒုယဆိကမိၣ်ဟဲ ယဲန့ၣ် ယတအန့ၣ်ခါဘၣ်နီၤ ယတမၤလူဒၣ်လၢအဝဲသ့ၣ်အသင်တန်း ဘၣ်ဒုပှၤတခဲအံၤ အဝဲယတမၤဘၣ်ဒၣ်လၢၤဘၣ်. ဘၣ်ဒုယဆိကမိၣ်ကွၢ် ဘၣ်ဒုန့ၣ် ယဘၣ်မၤတၢ်မနုၤလဲၣ် ယအဲၣ်ဒိးမၤလၢတၢ်ဆါဟံၣ် တၢ်ဆါဟံၣ်အဂၤတံၢ်ဆၢနာ်က့ အိၣ်အါကံလီၤဘၣ်ဆၣ်သနာ်က့န့ၣ် ယဟးခဲန့ၣ် ယဘၣ်ယိၣ်ဝဲဒၣ်လၢယပှၤတခန့်ယၤဘၣ်နီၤ, ယဘၣ်ယိၣ်လၢပှၤကသံကွၢ်သံဒိးယၤအါဝဲ ပှၤတ interview ယၤအါဝဲဒုန့ၣ် ယတအဲၣ်ဒိးမၤတၢ်ဘၣ် ဘၣ်ဒုဒီး ယဆိကမိၣ်ယဘၣ်ထီၣ်ဝဲဒီးတၢ်မၤလိအသီတခါ ဘၣ်ဒုဒီး ဘၣ်ဒုယထီၣ်ဝဲဒီး နစဲသင်တန်းအသီတဘျီ ပထမတဘျီန့ၣ် ယထီၣ်ဘၣ် 6 လါ, ဘၣ်ဒုဒီး ယစုံစမ်းအမၤတဂၤန့ၣ် ဘၣ်ဒုဒီး တၢ်မၤလိတခါန့ၣ်အီၣ်ဒီး ဘၣ်ဒုဒီး ယထီၣ်ဝဲဒီးသံဒံစၣ်နၤ လၢအဟ့ၣ်ယၤသင်တန်းန့ၣ် ယထီၣ်ဝဲဒီးဖဲန့ၣ် 3 လါ လၢယမၤတၢ်အတိၤသ့ၣ်တဖၣ်န့ၣ် ဘၣ်ဒုဒီး ယမၤအီၤလီၤ. ယမၤဘၣ်ဒုဒီး မ့ၢ်လၢကစၢ်ယွၤအဘျုးဘၣ်နီၤ, ယဃ့ဒၣ်လၢကစၢ်ယွၤအအိၣ်လီၤ. ကစၢ်ယွၤဧၢ ဟ့ၣ်ယၤလၢယတၢ်မၤလိအန့ၣ်အဃိသတးဘၣ်နီၤ ယဃ့ဒၣ်လၢကစၢ်ယွၤအဃိ ကစၢ်ယွၤဟ့ၣ်ယၤလီၤ. ဒီးယန့ၢ်ဘၣ် တၢ်ခွဲးတၢ်ယာ်လၢယကမၤလိတၢ်ဘၣ်နီၤ, သင်တန်းသ့ၣ်တဖၣ်နာ်က့န့ၣ် ဖဲန့ၣ်အခါန့ၣ် တအီၣ်ဒီးပံးဘၣ်ဆၣ်သနာ်က့န့ၣ် လၢယအဲၣ်ဒိး ယဃ့ဒၣ်လၢကစၢ်ယွၤအဃိ အိၣ်သးဒီးကစၢ်ယွၤဆှၢ အိးထီၣ်န့ၢ်ယၤအကျဲ လၢယကမၤလိဘၣ်တၢ်အသီတခါ, ဘၣ်ဒုဒီးယထီၣ်တၢ်မၤလိ ယထီၣ်တၢ်မၤလိ ဘၣ်ဒုဒီးယထီၣ်ကဒီးလၢသံဒံစၣ်နၤအတၢ်မၤလိ ဖဲန့ၣ်ယထီၣ်ကဒီး 3 လါ, ဘၣ်ဒုဒီးယထီၣ်ဝံၤ ဘၣ်ဒုဒီးယမၤတၢ် စးထီၣ်ဝဲနုာ်မၤတၢ်လၢသံဒံစၣ်နၤန့ၣ် 2015 ဘၣ် 2015 ယမၤတၢ် ယထီၣ်တၢ်မၤလိ ဘၣ်ဒုဒီး ယထီၣ်တၢ်မၤလိဝံၤ ဘၣ်ဒုယထီၣ်တၢ် ယစးထီၣ်မၤဘၣ်တၢ် ဘၣ်ဒုန့ၣ် ယဖျိဒီးအဝဲသ့ၣ်အသင်တန်း ဘၣ်ဒု ယမၤဘၣ်တၢ်လၢအဝဲသ့ၣ်အတၢ်ဆါဟံၣ် ယမၤတၢ်လၢအဝဲသ့ၣ်အတၢ်ဆါဟံၣ် ဘၣ်ဒုန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်, ကစၢ်ယွၤဧၢ နဟ့ၣ်ယၤတၢ်ဖံးတၢ်မၤတခါအံၤအဃိဘၣ်နီၤ ယကမၤသပှၢ်တၢၢ် ဒီးယကမၤလိ ဒီးနကဟ့ၣ်ယၤတၢ်မၤလိအါန့ၢ်ဒံးအလီၢ် အါန့ၢ်ဒံးအမဲာ်ညါ တၢ်မၤလိသ့ၣ်တဖၣ်အကျါဘၣ်နီၤ, ဒီးယမၤဘၣ်ဒၣ်လၢသံဒံစၣ်နၤ ဘၣ်ဒုယန့ၣ်မၤလိဘၣ် ဒီးယမၤဘၣ်တၢ်ဖံးတၢ်မၤ ကသံၣ်ကသီသ့ၣ်တဖၣ်သ့ၣ်ဆၢနာ်က့န့ၣ် ယသ့ၣ်ညါအါထီၣ် ဘၣ်ဒုန့ၣ် ယမၤဘၣ်ဒၣ် ယမၤဒၣ်ဒီး လၢယတၢ်ဖံးတၢ်မၤပူၤသ့ၣ်တဖၣ်အပူၤစ့ၢ်ကီးန့ၣ် သရၣ်မၤသ့ၣ်တဖၣ်စ့ၢ်ကီးအဲၣ်ဘၣ်ယၤ ဒီးပမၤတၢ်ဖိသ့ၣ်တဖၣ်စ့ၢ်ကီး ပမၤဒၣ်လၢတၢ်သူၣ်ခုသးခု လၢတၢ်အဲၣ်တၢ်ကွံအပူၤအဃိ ယမၤတၢ်ပျီၣ် ဘၣ်ဒုဒီးယမၤတၢ်အိၣ်တနံၣ်ခံနံၣ် ဘၣ်ဒုန့ၣ် ယန့ၢ်ဘၣ်တၢ်ခွဲးတၢ်ယာ်ဂၤဒီး ဘၣ်ဒုယမၤတၢ်လၢသံဒံစၣ်နၤခံနံၣ် ဘၣ်ဒုန့ၣ် လၢပှၤကညီအဝဲသ့ၣ်ကအီၣ်ဒီးဝဲဒၣ် ICU အခန်းန့ၣ် အဝဲသ့ၣ် မ့ၢ်ယမၤလိတၢ် အဲၣ်ဒိးမၤလိသ့ၣ်တဖၣ်လၢစဲးဖိကဟၣ်သ့ၣ်တဖၣ်လၢပှၤကတြီကသံၣ်သ့ၣ်တဖၣ်အဂီၢ်န့ၣ် အဝဲသ့ၣ်အဲၣ်ဒိးဟ့ၣ်တၢ်မၤလိ ဘၣ်ဒုန့ၣ် အဝဲသ့ၣ်ရ့ထူးထီၣ်အကျါန့ၣ် ယပာ်ဃုာ်ဝဲဒၣ် ယသူၣ်ခုသးခု ဒီးယသူဘၣ်ကသံၣ်အစဲးကဖီကဟၣ်သ့ၣ်တဖၣ် ဘၣ်ဒုဒီးယနုာ်လီၤမၤဘၣ်ဒၣ်လၢ HDU ဘၣ်နီၤ အထူးကြပ်မတ်ဆောင် ယမၤဘၣ်ဒၣ်လၢဖဲန့ၣ် ဘၣ်ဒုန့ၣ် ဖးတနံၤန့ၣ် ပှၤဆါတဂၤန့ၣ်ဟဲအရေးကြီး ပှၤဆါတဂၤန့ၣ် ဟဲအရေးကြီး ဘၣ်ဒုန့ၣ် ဘၣ်ဒု ပှၤကညီထဲနုာ်လၢ အထူးကြပ်မတ်ဆောင် အထူးကြပ်မတ်ဆောင် ဘၣ်ဒုန့ၣ် ပှၤဆါတဂၤန့ၣ်ဟဲနးနးကလဲာ်လီၤ. ပှၤဆါန့ၣ် ပှၤကညီပာ်အီၤလၢ အထူးကြပ်မတ်ဆောင် ဘၣ်ဒုန့ၣ် ယကွၢ်ဘၣ်အီၤ ယကွၢ်ဘၣ်ဘၣ်ဒုဒီး လၢဟဲတုၤဘၣ်ဒုလၢပခါပူၤတဘျီဃီန့ၣ် လၢတၢ်လၢအလိၤကသံၣ်ကသီသ့ၣ်တဖၣ်န့ၣ် ပမၤန့ၢ်အီၤ ပတြီန့ၢ်အီၤဘၣ်အဆၢကတီၢ်န့ၣ်ဒီး ယမၤတၢ်တၢ်မၤအပူၤန့ၣ် လီၤဘၣ်ခံဂၤ အဝဲမုၣ်တဂၤန့ၣ် အဝဲဆဲးကသံၣ်ဘၣ်ဒုဒီး အဝဲတဲယၤ သးကဆဲးကသံၣ်ထး ဘၣ်ဒုဒီးဟ့ၣ်ယၤကသံၣ် ဘၣ်ဒုဒီး အဝဲဆဲးကသံၣ်အဖဲမုၢ်န့ၣ်ဘၣ်နီၤ အဝဲထးတဘိန့ၣ် အဆဲးဝဲဒၣ်ဘၣ်ဒုန့ၣ် အဆဲးဝဲဒၣ်ဘၣ်ဒုဒီး ထူထီၣ်ဝဲဒၣ်ဘၣ်ဒု ဃ့ယၤကသံၣ် ဘၣ်ဒုယဟ့ၣ်လီၤ ထးတဘိန့ၣ်တပာ်လီၤဝဲဒၣ်အိၣ် ဘၣ်ဒုဒီး အဝဲဆဲးဘၣ်ယၤယစု ဘၣ်ဒုဒီး ထးတဘိန့ၣ် မ့ၢ်ဆဲးဘၣ်ပှၤဘၣ်ဒု တဘၣ်ဘၣ်က့ၤစ့စ့ဝဲဒၣ် ပှၤဆူပှၤဆါသ့ၣ်တဖၣ် အသွံၣ် record သ့ၣ်တဖၣ်န့ၣ် ဂ့ၤဧါတဂ့ၤဧါ ဘၣ်ဒုန့ၣ် ပှၤဆါတဂၤန့ၣ် နာ်က့န့ၣ် တတဲအတၢ်ဆူးတၢ်ဆါ HIV အိၣ်န့ၣ် တတဲဝဲဒၣ်အိၣ် ဘၣ်ဒုဒီး ယကွၢ်ဃုအလၢအသွံၣ် record သ့ၣ်တဖၣ် ဘၣ်ဒုဒီး ယကွၢ်ဃုယထံၣ်အဝဲအသွံၣ်က HIV positive ဘၣ်ဒုန့ၣ် ယသူၣ်လီၤဘှံး ယသးလီၤဘှါ ဘၣ်ဒုန့ၣ် ဝ့ၢ် တၢ်တခါတၢ်တဘျီအံၤဒုန့ၣ်ဒု တၢ်ဆူးတၢ်ဆါတခါအံၤ မ့ၢ်ဘၣ်ယၤနီၢ်ကီၢ်ဘၣ်ဒုန့ၣ် ဝံၤလၢာ်အံၤ အကျဲကတၢၢ်လၢာ်အံၤ ဘၣ်ဒုဒီး ပှၤကသံၣ်သရၣ်သမါသ့ၣ်တဖၣ်ဘၣ်ဒုန့ၣ် ဟ့ၣ်ဂံၢ်ဟ့ၣ်ဘါမီၢ်ယၤ ဘၣ်ဆၣ်သနာ်က့န့ၣ် ယသးန့ၣ်အီၤ အဝဲသ့ၣ်တဘၣ်ဘၣ်ဘၣ်ဒုဒီး တခံစားဘၣ်ဘၣ်ဘၣ်နီၤ ဘၣ်ဒုဒီး အဝဲသ့ၣ် တယၤအဝဲသ့ၣ်လီၤဘၣ်တၢ်မၤဃါနာ်က့န့ၣ် တၢ်စိာ်မူဘၣ်ဒ်အံၤလီၤဘၣ်နီၤ. လၢအဂီၢ်န့ၣ် ကသံၣ်ကသီသ့ၣ်ဆၢအိၣ် နမ့ၢ်အီန့ၣ်တဘၣ်တၢ်နီတမံၤဘၣ်. အဝဲသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါယၤဒ်န့ၣ် ဘၣ်ဒိဖဲတၢ်တနံၤန့ၣ် ကကွၢ်စ့န့ၣ် လၢတၢ်ဆါဟံၣ်န့ၣ်တအိၣ်ဘၣ်. ယဲယဆဲးဘၣ်အဆၢကတီၢ်န့ၣ် ဟါခလီမုၢ်ခံ လၢတၢ်ဆါဟံၣ် ပတၢ်ဆါဟံၣ်န့ၣ်လၢ HIV အကကွၢ်စ့တခါန့ၣ်အဂီၢ်န့ၣ်တအိၣ်ဘၣ်. ဘၣ်ဒိန့ၣ် ယဟးကွၢ်ဃုအဝဲသ့ၣ် လၢစ့န့ၣ်ခါန့ၣ် စ့ယါကီၢ်နၣ်န့ၣ် ပှၤသံကွၢ်အီၤကသံၣ်တခါန့ၣ်အိၣ်ဧါ ဘၣ်ဒိတအိၣ်ဘၣ်ဝ့ၢ် တအိၣ်ဘၣ် ဘၣ်ဒိဒီး ယဘၣ်မၤဒ်လဲၣ် ဘၣ်ဒိန့ၣ် ဘၣ်ဒိယဃုယစုံစမ်း သရၣ်သမါသ့ၣ်ဆၢနာ်က့ စုံစမ်းစဲယၤ ဘၣ်ဒိဒီး ဘၣ်ဒိအဝဲသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါမ့ၢ်ယၤ ဘၣ်ဆၣ်သနာ်က့န့ၣ် ယဘၣ်မၤဒ်လဲၣ် ယတသ့ၣ်ညါအိၣ် ဘၣ်ဒိဒီး ဖဲတၢ်တဟါန့ၣ် ဘၣ်ဒိန့ၣ် အဝဲန့ၣ် မ့ၢ်ကသံၣ်မ့ၢ်ဆဲးဘၣ်န့ၣ် 24 နာရီအတွင်း 72 hour အတွင်းန့ၣ် နမၤအီကသံၣ်တခါန့ၣ် ဘၣ်ဒိဒီး ယဟးကွၢ်ဃုကသံၣ်ကသီလၢအန့ၣ်ခါ လၢတၢ်ဆါဟံၣ်သ့ၣ်တဖၣ်အပူၤ တဖျၢၣ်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 ဒီး ဘၣ်ဒိဒီး ယကွဲယသကိးမုၣ်တဂၤဒီး ဘၣ်ဒိဒီး ယလဲၤဃုကသံၣ်ကသီတခါန့ၣ် ဘၣ်ဒိဒီး ယဃု ဘၣ်ဒိဒီး ယလဲၤဃု ဘၣ်ဒိ ယလဲၤထံၣ်လၢအၡါတီၢ်ဝ့ၢ်, ယလဲၤဃု ယလဲၤထံၣ်လၢအၡါတီၢ်ဝ့ၢ် ဘၣ်ဒိန့ၣ် ဖဲန့ၣ်ခါန့ၣ် ယကသံၣ်အပူၤန့ၣ် ယဟ့ၣ်ဘၣ် 6000 ဘျဲၣ်, ဟ့ၣ်ဘၣ် 6000 ဘျဲၣ် ဘၣ်ဒိန့ၣ် ဘၣ်ဒိမုၢ်ဝါထီၣ် ဘၣ်ဒိန့ၣ် လၢတၢ်ဆါဟံၣ်စ့ယအိၣ်ဝဲက့န့ၣ် သ့ၣ်ညါဝဲဒၣ်, သ့ၣ်ညါဝဲဒၣ် ဘၣ်ဒိန့ၣ် ဘၣ်ဒိသံကွၢ်ယၤ ကသံၣ်ကသီန့ၣ် နလဲၤမၤန့ၢ်ဖဲလဲၣ်, နလဲၤမၤန့ၢ်ဖဲလဲၣ် ဘၣ်ဒိန့ၣ် သရၣ်ဧၢ ယဃုလၢမုၢ်နၤကၤ ယလဲၤထံၣ်လၢ ပှၤတၢ်ဆါဟံၣ်ဘၣ်နီၤ, ဘၣ်ဒိဒီး သရၣ်န့ၣ်မ့ၢ် သးကညီၤယၤ, သးကညီၤယၤ, ဘၣ်ဒိဒီး အဝဲတဲဝဲဒၣ်ယၤ လၢ ထါစဲးဘၣ်နၤခါန့ၣ်ဒီး ပှၤတဃုန့ၢ်နၤဧါဒီး, သရၣ်လၢအဝဲသ့ၣ်ဃုန့ၢ်ယၤမ့ၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်ကီတၢ်ခဲအိၣ် အဝဲသ့ၣ်ဃုန့ၢ်ယၤတန့ၢ်ဘၣ်ဒီး အဝဲသ့ၣ်တဲယၤဒ်န့ၣ် ဘၣ်ဒိဒီး ယကစၢ်ယဂုာ်ကျဲးစၢးဃုဒီးသရၣ်သ့ၣ်တဖၣ် အဂၤသရၣ်သ့ၣ်တဖၣ်ဘၣ်နီၤ, ယဃုဘၣ်ဒိန့ၣ် ယဃု ဘၣ်ဒိန့ၣ် ယန့ၢ်မ့ၢ်ကသံၣ်ကသီလံမ့ၢ်န့ၣ် ဘၣ်ဒိန့ၣ် အဝဲသ့ၣ်တဲ သရၣ်ဒိၣ်တဲ သရၣ်ဖးဒိၣ်အီၤတဲယၤ ကသံၣ်ကသီအပူၤန့ၣ် နဟ့ၣ်ဘၣ်ဒီးတဲဘၣ် ယတဟ့ၣ်ဘၣ်အိၣ် တၢ်ဆါဟံၣ်အန့ၣ်ခါန့ၣ် လၢစ့ကီၢ်နီၣ်န့ၣ်ဟ့ၣ်လီၤယၤ ဘၣ်ဒိဒီး ယလဲၤပှ့ၤဘၣ်လီၤ. ဘၣ်ဒိန့ၣ် ယကတဲသ့ၣ်ခိၣ် ကသံၣ်ကသီအပူၤတခါအံၤန့ၣ် နတလိၣ်ဟ့ၣ်ဘၣ် တခါအံၤန့ၣ် နမၤအီ နမၤအီ ဘၣ်ဒိန့ၣ် နမၤမၤ recharge တလါ 2 နွံတဘျီ 4 နွံတဘျီ 2 လါတဘျီ 4 လါတဘျီ 6 လါတဘျီစ့ၢ်ကီး ဘၣ်ဒိန့ၣ် အဝဲသ့ၣ် စစ်ဆေးန့ၢ်ယၤတဘျီဘၣ်တဘျီ ဘၣ်ဒိန့ၣ် ကိးညါဒ်တဘၣ်တၢ်နီတမံၤဘၣ်. ဖဲအထါစဲးဘၣ်ယၤခါန့ၣ် ယဃ့ဒၣ် ဘၣ်ဒိဒီး ယတဲ လၢယသးပူၤဘၣ်နီၤ တၢ်တခါအံၤမ့ၢ်စဲးဘၣ် တၢ်ဆူးတၢ်ဆါမ့ၢ်ဘၣ်ယၤ ဘၣ်ဒိန့ၣ် ယမဲာ်ဆှး ယသး ယဘၣ်မၤဒ်လဲၣ် ဘၣ်ဒိန့ၣ် ယတတဲဘၣ်မတၤမးအိၣ် ပှၤသ့ၣ်ညါလၢ ပမၤတၢ်ဖိလၢတၢ်ဆါဟံၣ်အပူၤလီၤ. တုၤမုၢ်မဆါတနံၤထံၣ် ယတတဲဘၣ်ယမိၢ်ဒံးအိၣ် ဘၣ်ယိၣ်လၢယမိၢ်အသူၣ်တမုာ်သးတမုာ်ခဲဒီး ကဘၣ်ယိၣ်ဒၣ်လၢယဂီၢ် ဘၣ်ဒိဒီး တုၤမုၢ်မဆါတနံၤဒံး ယတတဲဘၣ်ပျးအိၣ်နီတဘျီဘၣ်. ဘၣ်ဒိန့ၣ် အန့ၣ်ခါ ဘၣ်ဒိ လၢယဒီပုၢ်ဒီဝဲၢ်လၢ အန့ၣ်ခါသ့ၣ်တဖၣ်န့ၣ် ယမၢအဝဲသ့ၣ် လၢအသ့ၣ်ညါသ့ၣ်တဖၣ်န့ၣ် ယမၢအဝဲသ့ၣ်သ့ၣ်နီၣ်ယၤလၢတၢ်ထုကဖၣ်ဘၣ်နီၤ. ဒ်သိး ယအီကသံၣ်သူ တဘၣ်တၢ်နီတမံၤအဂီၢ် ယအီကသံၣ်ဖဲနာ်က့န့ၣ် ဒီး ယလီၤဘှါ ကသံၣ်တခါန့ၣ် ယအီယခိၣ်မူတၢ်မူ ဘၣ်ဒိန့ၣ် ယမၤတၢ်တကဲဘၣ် ဘၣ်ဆၣ်သနာ်က့န့ၣ် လၢတၢ်မၤအပူၤန့ၣ် ပှၤမၢ ယသကိးသ့ၣ်တဖၣ်န့ၣ် နၢ်ပၢၢ်စၢၤယၤ ဒီးအဝဲသ့ၣ်မၢယအိၣ်ဘှံး ယတမၤဘၣ်တၢ်ပပဲပပာ်ထဲန့ၣ်အိၣ် ဖဲယအီကသံၣ်အဖၢဒၣ်မးန့ၣ် ယတအိၣ်ဘှံးအိၣ် ယလီၤတၢ်မၤလီၤ ယလီၤတၢ်မၤလီၤ. ဘၣ်ဒိန့ၣ် သရၣ်မုၣ်တဂၤယထံၣ်အီၤ ဘၣ်ဒိဒီးယတဲ သရၣ်မုၣ်ဧၢ ဒီးသ့ၣ်နီၣ်ယၤလၢတၢ်ထုကဖၣ် လၢယသ့ၣ်ညါတဂၤဘၣ်နီၤ သရၣ်မုၣ်တဂၤန့ၣ် ယတဲဘၣ်ယဂ့ၢ်ယကျိၤဒ်ဘၣ်ဒိန့ၣ် ထါစဲးဘၣ်ယၤဘၣ်ဒီး သ့ၣ်နီၣ်ယၤလၢတၢ်ထုကဖၣ် ဒ်သိးယတကူတၢ်ဆူးတၢ်ဆါတခါအံၤအဂီၢ်ဘၣ်နီၤ သ့ၣ်နီၣ်ယၤလၢတၢ်ထုကဖၣ် ဒီးအဝဲတဲ ယကသ့ၣ်နီၣ်နၤလၢတၢ်ထုကဖၣ် ဘၣ်ဒိန့ၣ် အဝဲသ့ၣ်နီၣ်ယၤလၢတၢ်ထုကဖၣ်လၢယဒီပုၢ် ဒံသကိးသ့ၣ်တဖၣ်သ့ၣ်နီၣ်ယၤလၢတၢ်ထုကဖၣ်အဃိ ဒီးတလါဘၣ်တလါဒီး ယစ့ယသွံၣ်န့ၣ် တၢ်ဆါတခါန့ၣ် တအိၣ်ဘၣ်. ဘၣ်ဒိဒီး ယအီဝဲဒၣ်ကသံၣ် ကွဲးဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီး လၢယမၤတၢ် ယတၢ်လဲၤခီဖျိတၢ်ဖံးတၢ်မၤအပူၤန့ၣ် ယလဲၤခီဖျိဘၣ် ယမၤတၢ်န့ၣ် ယမၤဘၣ် ယထံၣ်လၢယတံၤသကိးသ့ၣ်တဖၣ်လၢအဂ့ၤလၢအဲၣ်ဘၣ်ယၤ ဒီးယမၤတၢ်န့ၣ် တၢ်တကၢၢ်ယသးဘၣ် ယမၤတၢ်န့ၣ် ယမၤဘၣ် ယမ့ၢ်မၤတၢ်ဘၣ်လၢတၢ်ဆါဟံၣ် မ့ၢ်ကွၢ်ဘၣ်ပှၤဆူးပှၤဆါသ့ၣ်တဖၣ်န့ၣ် ယစိတ်ချမ်းသာ ယပျီ ဘၣ်ဒိဒီး ယမၤတၢ် ယတၢ်လဲၤခီဖျိ တနံၤဘၣ်တနံၤန့ၣ် ယလဲၤဘၣ် ယလဲၤမၤဘၣ်တၢ်ဂ့ၤဂ့ၤဘၣ်ဘၣ်လီၤ. ဒီးယထံၣ်ဝဲ သရၣ်သမါသ့ၣ်တဖၣ်လၢအဲၣ်ဘၣ်ယၤ ဝဲအဲၣ်ဘၣ်ယၤ, ဒီးယမၤတၢ်ပျဲအီၤစ့ၢ်ကီးန့ၣ်လီၤ. ဒီးယတၢ်အိၣ်မူ ယမၤတၢ်တၢ်ဖံးတၢ်မၤအပူၤန့ၣ် ယလဲၤခီဖျိဘၣ်တကတီၢ်ဘၣ်တကတီၢ်န့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိသတးဘၣ်နီၤ, ယမၤဘၣ်တၢ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဒီး လၢ ယတၢ်ဖံးတၢ်မၤအပူၤန့ၣ် လၢ COVID စးထီၣ်ခါနာ်က့န့ၣ် ပှၤဘၣ်ပှၤဆူးပှၤဆါ ပှၤအိၣ်တမုာ် ပှၤတအိၣ်တမုာ်ဘၣ်ဆၣ်သနာ်က့န့ၣ် လၢကစၢ်ယွၤအဘျုးအဖှိၣ်အဃိ ယမၤတၢ်ဖံးတၢ်မၤအပူၤန့ၣ် ယပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ယတဆူးတဆါနီတဘျီဘၣ်. ယမၤဘၣ်တၢ်ဂ့ၤဂ့ၤဘၣ်ဘၣ် ယပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယဒီပုၢ်ဒီဝဲၢ်သ့ၣ်တဖၣ်လၢအဝဲသ့ၣ် မ့ၢ်ဘၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ဒီးကဒိးသန့ၤသးလၢကစၢ်ယွၤ ဒီးတၢ်အိၣ်မူကလဲၤတၢ်ဒီးကစၢ်ယွၤအဂီၢ်န့ၣ် ယအဲၣ်ဒိးတဲစ့ၢ်ကီးန့ၣ်လီၤ. ဒီးကစၢ်ယွၤကဆိၣ်ဂ့ၤ ပဝဲသ့ၣ်တဖၣ် လၢပတၢ်အိၣ်မူတၢ်လဲၤခီဖျိန့ၣ် ပကဘၣ်လဲၤသန့ၤပသးလၢကစၢ်ယွၤစ့ၢ်ကီးန့ၣ်လီၤ. လၢယတၢ်အိၣ်မူန့ၣ် ယဲန့ၣ် ယတၢ်ထုကဖၣ်န့ၣ် ယတၢ်ထုကဖၣ်န့ၣ် ယထုကဖၣ်န့ၣ် ယဘါယွၤန့ၣ် တၢ်ကဲယသးတဘျီတခီၣ် ယဘါယွၤန့ၣ် တဘျီတခီၣ်န့ၣ် ယဘါတဘျီတခီၣ်န့ၣ် တၢ်မုာ်တဘါယသးအိၣ် ဖဲဘၣ်တဘျီန့ၣ် ယပူၤခုၣ်ခုၣ်န့ၣ်မး ဘၣ်တၢ်ဆါတခါလၢ အန့ၣ် ကျောက်ကပ်န့ၣ် ကျောက်တဲ့ တဘျီန့ၣ်ဘီဒုန့ၣ် အဝဲမ့ၢ်ခံစားဘၣ် ကျောက်တခါန့ၣ် မ့ၢ်ဆဲးဝဲဒုန့ၣ် အဝဲန့ၣ်မး အိၣ်ဘၣ်လူၤလဲၣ်ဝဲဒုန့ၣ် ယကွၢ်အီၤဒီး ယသးကညီၤဘၣ်အီၤ, ဒီးယဃ့ဘါထုကဖၣ်, ယဃ့ဘါထုကဖၣ် ယဒိကသန့ၤသးလၢကစၢ်ယွၤ, ယဃ့ဘါထုကဖၣ်ဒၣ်လၢအဂီၢ်, အဝဲန့ၣ်တဲယၤ, ယတဲအီၤ နမ့ၢ်အီကသံၣ်ကသီန့ၣ် နအိၣ်ဒီးယၤန့ၣ် ယဘၣ်ကွၢ်ထွဲနၤ, နအိၣ်ဒီးယၤန့ၣ် နဆူနဆါဝဲဒုန့ၣ် ယစိတ်တချမ်းသာဂီၢ်ဘၣ်, ဝဲဒုဒီး နဆူနဆါတခါအံၤဒီး ကျောက်တခါအံၤ မ့ၢ်ဆဲးတခါအံၤ မ့ၢ်ဘၣ် အန့ၣ်ခါ မ့ၢ်ဘၣ်မး ကျောက်ခြေ တခါအံၤ နမ့ၢ်ကွဲးဘၣ် နကျောက်ကပ်ဝဲဒုန့ၣ်ဒီး ပတိၢ်ပစ့တအိၣ်ဂီၢ်ဘၣ်, ပတိၢ်ပစ့တအိၣ်ဘၣ် မ့ၢ်လဲၤအါဝဲဒုန့ၣ် လံဒီး ပမၤတန့ၢ်ဂီၢ်ဘၣ်ဘၣ်နီၤ, ဒီးဃ့ဒၣ်လၢကစၢ်ယွၤအအိၣ်လီၤ. ခုၣ်ခုၣ်န့ၣ် မ့ၢ်အီကသံၣ်န့ၣ် ဘါဒၣ်လၢကစၢ်ယွၤအအိၣ်, ဃ့ဒၣ်လၢကစၢ်ယွၤအအိၣ် မ့ၢ်ဘၣ်အီ, ဝဲဒုန့ၣ် အဝဲန့ၣ် မ့ၢ်ခံစားဘၣ်မး အဝဲသ့ၣ်နီၣ်ကစၢ်ယွၤလီၤ. မ့ၢ်တခံစားဘၣ်န့ၣ် တသ့ၣ်နီၣ်ဝဲဒၣ်ကစၢ်ယွၤအအိၣ်, ဝဲဒုဒီး အဝဲတအဲၣ်ဒိးမၢအမူသ့ၣ်တဖၣ်သ့ၣ်ညါဝဲလၢအဘၣ် ကျောက်ကပ်တခါန့ၣ်အိၣ်အအိၣ်န့ၣ် အတအဲၣ်ဒိးတဲဝဲဒၣ်အအိၣ်, ယတဲနမ့ၢ်တဲအမူသ့ၣ်တဖၣ် မ့ၢ်တဲဘၣ်အမူဒီး အမူဒီး မ့ၢ်သ့ၣ်နီၣ်ဘၣ်လၢတၢ်ထုကဖၣ်မးဒီး မ့ၢ်သ့ၣ်နီၣ်ဘၣ်လၢတၢ်ထုကဖၣ်မးဒီး အဝဲနာ်က့န့ၣ် ဒီး ကစၢ်ယွၤကမၤစၢၤနၤဘၣ်နီၤ. မ့တမ့ၢ်ဘၣ်ဒီး နမ့ၢ်တသ့ၣ်နီၣ်လၢကစၢ်ယွၤ နမ့ၢ်သန့ၤသးလၢကစၢ်ယွၤန့ၣ် နတၢ်ဆါန့ၣ်ခါန့ၣ် တဟါမၢ်ဘၣ်, နတဘၣ်အီကူးထဲကသံၣ်ကသီတဂ့ၤဘၣ်နီၤ. ယဟ့ၣ်ဂံၢ်ဟ့ၣ်ဘါအီၤဒ်န့ၣ် ဘၣ်ဒု ယဃါအီၤ ယတဲအီၤ နဲနတသ့ၣ်နီၣ်ကစၢ်ယွၤ ဒီး နအီကသံၣ်, နအီကသံၣ်န့ၣ် နအီန့ၣ် နတဘျါဘၣ်, သန့ၤနသးလၢကစၢ်ယွၤ ဒီးယဟ့ၣ်ဂံၢ်ဟ့ၣ်ဘါအီၤ အဝဲန့ၣ် မ့ၢ်ဆူးဆါတလဲ မ့ၢ်ခံစားဘၣ်တလဲ ဝဲဒုန့ၣ် အဝဲန့ၣ် သ့ၣ်နီၣ်ဃ့ဘါထုကဖၣ်ဝဲဒၣ်လံ. အီ ယတဲနၤ, ယတဲအီၤ, ယတဲနၤသန့ၤနသးလၢကစၢ်ယွၤန့ၣ် နတသန့ၤနသးလၢကစၢ်ယွၤဘၣ်. ယမ့ၢ်တဲဘၣ် ယမူဂၤဖါတံၢ်သ့ၣ်တဖၣ်လၢသ့ၣ်နီၣ်နၤလၢတၢ်ထုကဖၣ်န့ၣ် နတဲယၤလၢယဆၣ်ရှ့ဘၣ်နီၤ. ယတဲယၤလၢယဆၣ်ရှ့ တဲယၤ, ယဘီဒုန့ၣ် ယမ့ၢ်တဲဘၣ် ပမ့ၢ်ဘၣ်တၢ်ကီတၢ်ခဲတခါန့ၣ် မ့မ့ၢ်ယဲယသးပူၤန့ၣ် ယမ့ၢ်တဲဘၣ် ယဖါတံၢ် ယမူဂၤဖါတံၢ် ယမိၢ်သ့ၣ်တဖၣ်ဆိုရင် ယသးပူၤန့ၣ်ဖှံလီၤဝဲဒုဒီး အဝဲသ့ၣ်မ့ၢ်သ့ၣ်နီၣ်ယၤလၢတၢ်ထုကဖၣ်ဝဲဒုန့ၣ် ယသးန့ၣ်ဖှံလီၤ, မ့ၢ်သ့ၣ်နီၣ်ယၤဒ်န့ၣ်ဝဲဒုန့ၣ် ယတၢ်ဆါန့ၣ်လီၤဂာ်ဒ်သိးဟါမၢ်ဘၣ်ယၤတဝာ်အံၤ ဘၣ်ဒုဒီး ထီဘိန့ၣ် ယသန့ၤသးလၢကစၢ်ယွၤ, ကစၢ်ယွၤ လၢယတၢ်လဲၤခီဖျိန့ၣ် ဒီးမ့ၢ်လၢကစၢ်ယွၤအအိၣ်အဃိသတးဒီး ယဖံးတၢ်မၤဘၣ်တၢ်ကဲတုၤမုၢ်မဆါတနံၤစ့ၢ်ကီးန့ၣ်လီၤ. လၢယတၢ်အိၣ်မူယတၢ်လဲၤခီဖျိန့ၣ် ဖဲတၢ်လၢ 2019 အနံၣ်န့ၣ် ယတၢ်အိၣ်မူယတၢ်လဲၤခီဖျိ ယတၢ်ဖံးတၢ်မၤအပူၤန့ၣ် ယတအိၣ်ဘှံးဘၣ်နီတဘျီဘၣ်. ဖဲတၢ်တဘျီန့ၣ် 2019 န့ၣ် တၢ်ဆၢကတီၢ်န့ၣ် လၢတၢ်သူၣ်မုာ်သူၣ်တမုာ်တၢ်သးတမုာ်ဘၣ်ယၤ, ယပၢ်န့ၣ် ဖဲတၢ်တနံၤန့ၣ် ယပၢ်န့ၣ်ဟါမၢ်လၢကဆီဒဲ ဘီဒုန့ၣ် ဘီဒု ယဘၣ်အိၣ်ဘှံး ယဘၣ်လဲၤပိာ်ဆူ ယနၢ်ဟူယပၢ်တၢ်ကစီၣ်လၢယပၢ်ဟါမၢ်ဝဲဒုန့ၣ် ဘီဒုဒီး ယနၢ်ဟူတဘျီဃီဝဲဒု ယက့ၤလီၤလၢတီအူ, ယက့ၤလီၤလၢတီအူဒီး ယက့ၤအိၣ်ယမိၢ်ဝဲဒုဒီး ပလဲၤကွၢ်ဃုအပၢ်လၢကဆီဒဲ, လဲၤကွၢ်ဃုကဆီဒဲဝဲဒုန့ၣ် လၢ ယလဲၤ ပလဲၤကျဲဒီတဘိဝဲဒုန့ၣ် cell phone လၢတၢ်ကစီၣ်လၢကဆီဒဲးဘၣ်နီၤ. ဘၣ်ဒ်န့ၣ် အဝဲသ့ၣ်တဲဝဲ ဆၢကတီၢ်ခဲအံၤထံၣ်ဒီး တထံၣ်ဝဲဒၣ်ပပၢ်ဒံးဘၣ်ဘၣ်နီၤ. ဘၣ်ဒ်ဒီး ဘၣ်ဒ်ယလဲၤတုၤ ဘၣ်ဒ်ဒီး ယသူၣ်လီၤဘှံး ယသးလီၤဘှံး ဖဲတၢ်ကတီၢ်န့ၣ်ဘၣ်နီၤ. ယမ့ၢ်လဲၤဘၣ်ဒ်န့ၣ်တုၤ ယကထံၣ်ဘၣ်ယပၢ်အဂီၢ်န့ၣ် ယအးလီၤသးလၢကစၢ်ယွၤစုပူၤစ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ကစၢ်ယွၤဧၢ အိၣ်ဒီးယၤလၢတၢ်ဒီးယၤ ဒီးဟ့ၣ်ယၤတၢ်ဂံၢ်တၢ်ဘါ ဒ်သိးယကထံၣ်ဘၣ်ယပၢ်ဘၣ်နီၤ. ယဲန့ၣ် ယတမၤဘၣ် ယမၤဒၣ်လၢတၢ်ဖံးတၢ်မၤအပူၤန့ၣ် ယထံၣ်ဘၣ်ယပၢ်တနံၤမးခံဘျီလီၤအဃိသတးဘၣ်နီၤ. ယနာ်လၢယမ့ၢ်လဲၤတၢ်တဘျီညါ ယကလဲၤထံၣ်ဘၣ်ယပၢ်ဘၣ်နီၤ. ယကလဲၤထံၣ်ဘၣ်ယပၢ် ယနာ်သပှၢ်တၢၢ်လီၤ. ဘၣ်ဒ်ဒီးယလဲၤဃု ဒီးပလဲၤအိၣ်လၢကဆီဒဲးအိၣ် 10 ဘျဲၣ် ဘၣ်ဒ်ဒီး ယလဲၤအိၣ်အသီ 10 ဘျဲၣ်ဘျဲၣ် ဘၣ်ဒ်ဒီး ယဆိကမိၣ်ကွၢ်ဒီး ယလဲၤကွၢ် ယဟဲဃုယပၢ်နာ်က့န့ၣ် ယတထံၣ်ဘၣ် နကစၢ်ယွၤ နမၤဒၣ် နအိၣ်ဒီး နလဲၤတၢ်ဒီးယၤဒ်လဲၣ် ယဘၣ်မၤဒ်လဲၣ် ယအိၣ်ဘှံးလၢယတၢ်မၤပူၤနာ်က့န့ၣ်ဘၣ်နီၤ. ယအိၣ်ဘှံးယံာ် ယဘၣ်ယိၣ်လၢယတၢ်ဖံးတၢ်မၤ ယတၢ်မၤတခါန့ၣ်ကပျိာ်ဘၣ်ဒီး ယဘၣ်ယိၣ်လၢယတၢ်မၤတခါန့ၣ်ကပျိာ်အီၤဒ်ဒီး ယအးလီၤသးလၢကစၢ်ယွၤစုပူၤ ကစၢ်ယွၤနမ့ၢ် ယပၢ်န့ၣ်ဟါမၢ်ဒ်လဲၣ်န့ၣ် ယတသ့ၣ်ညါဘၣ်ဘၣ်နီၤ. ဒူထံၣ်ယၤ ဒူသ့ၣ်ညါယၤ ဒ်လဲၣ်ဒ်လဲၣ်ဂ့ၤ မူမ့ၢ်ဂ့ၤ သံမ့ၢ်ဂ့ၤဘၣ်နီၤ ဒူထံၣ်ယၤ နမ့ၢ်ကစၢ်ဘၣ်နီၤ. ဒ်သိးနကဒူထံၣ်သ့ၣ်ညါအဂီၢ်န့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်လီၤ. ကစၢ်ယွၤမၤစၢၤယၤဘၣ်နီၤ. ဘၣ်ဒ် ယအိၣ်ဘၣ်ဒ်ဒီး ယဘၣ်ယိၣ်ဒၣ်လၢယတၢ်ဖံးတၢ်မၤတခါဒီး ယတဟံးဘူးခွဲးနီတဘျီ အသီ 10 ဘျဲၣ်န့ၣ် ယတဟံးဘူးယခွဲးနီတဘျီဘၣ်. ယမ့ၢ်အအါကတၢၢ် ယမ့ၢ်ဟဲက့ၤတုၤလၢဟံၣ် ယမ့ၢ်ဟဲက့ၤဟံးခွဲး ယမ့ၢ်ဟဲက့ၤလၢတီအူန့ၣ် ယဟံးလၢ 4 သီလီၤ. အအါကတၢၢ်န့ၣ် ယဟံးလၢ 4 သီလီၤ. ဘၣ်ဒ်ဒီးတၢ်တဘျီန့ၣ် ယဟံးအသီ 10 ဘျဲၣ်ဘျဲၣ် 12 သီ ဘၣ်ဒ်န့ၣ် ဘၣ်ဒ်န့ၣ် ဘၣ်ဒ် ယတထံၣ်ယပၢ်အိၣ်, ယတထံၣ်ယပၢ်အိၣ် ဘၣ်ဒ်ဒီး ယဟဲက့ၤ ဘၣ်ယကဟဲက့ၤအဂီၢ်န့ၣ် ယဃ့ဘါထုကဖၣ်လၢယကစၢ်ယွၤအအိၣ်လီၤ. ကစၢ်ယွၤဧၢ ဒ်လဲၣ်ဒ်လဲၣ်ဂ့ၤ ဒုးသ့ၣ်ညါယၤ ဒုးထံၣ်ယၤ ဘၣ်ဒ်ဒီး ဒ်လဲၣ်ဒ်လဲၣ်ဂ့ၤ ယအိၣ်ခိးယပၢ်တကဲလၢၤဘၣ်ဘၣ်နီၤ, ယကပာ်တ့ၢ်ယမိၢ်လီၤ, ဒီးဟ့ၣ်ဂံၢ်ဟ့ၣ်ဘါယမိၢ်စ့ၢ်ကီးလီၤနီၤ. ဘၣ်ဒ်ဒီး ယဃ့ဒၣ်လၢကစၢ်ယွၤအအိၣ်, ဘၣ်ဒ်ဒီး ယဃ့ဒၣ်လၢကစၢ်ယွၤအအိၣ် ဘၣ်ဒ်ဒီး ဂီၤခီ ဘၣ်ဒ်ဒီး ယဘၣ်ဟဲက့ၤ ယပာ်လီၤသးလၢ ယတဃုယပၢ်လၢၤဘၣ်, ယပာ်လီၤသးလၢယကဟဲက့ၤမၤတၢ်လီၤ. ယပာ်လီၤသးလၢယကဟဲက့ၤမၤတၢ် ဘၣ်ဒ်ဒီး ယဟဲက့ၤထီၣ်တဂၤလၢမိၢ်မဲာ်န့ၣ် ယဟဲက့ၤထီၣ်တဂၤလီၤ. ယဟဲက့ၤထီၣ်တဂၤလီၤ ဘၣ်ဒ်ဒီး ယဃ့ဘါထုကဖၣ်လၢကစၢ်ယွၤအအိၣ်, လၢကစၢ်ယွၤကဆှၢယၤဘၣ်နီၤ, လၢ ယမၤထိၣ်ယတၢ်ထုကဖၣ် ယလံာ်စီဆှံန့ၣ်, ယလံာ်စီဆှံန့ၣ် ယရူးဒၣ်လၢအန့ၣ်ခါလီၤ. ထါစံးထီၣ်ပတြၢၤ အဆၢဒိၣ် 21 အဆၢဖိ 14 တုၤ 16, မ့ၢ်အသးစဲဘူးဒီးယၤဒီး ယကမၤပျုၤဖဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်န့ၢ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဘၣ်ဒ်န့ၣ် လံာ်စီဆှံတခါန့ၣ် ဟ့ၣ်ဂံၢ်ဟ့ၣ်ဘါယၤ ဘၣ်ဒ်န့ၣ် ယဃ့ဒၣ်လၢကစၢ်ယွၤအအိၣ်လံ, ဒီးယကလဲၤဒၣ်လၢကစၢ်ယွၤအဂံၢ်အဘါလီၤ. ဘၣ်ဒ်ဒီး ယဟဲက့ၤထီၣ် ယဟဲက့ၤထီၣ် ဘၣ်ဒ်ယဟဲက့ၤထီၣ်ဒီးကါတခိၣ်န့ၣ် အပှၤအိၣ်လီၤအဂၤ 10 ဘျဲၣ်လီၤ. ကါဆံးဆံးဖိန့ၣ် ဘၣ်ဒ်ယဟဲက့ၤထီၣ်တုၤမါဒလ့ မါဒလ့ ဘၣ်ဒ်န့ၣ် ယဘၣ်ဟဲက့ၤဝဲနုာ်လၢကါဝ့ကၠံ ဘၣ်ဒ်န့ၣ် ပှၤဆှၢဝဲဒၣ် ပှၤခံသဲးတဂၤ တဂၤတဂၤ ပှၤအိၣ်တ့ၢ်လီၤယၤ ပှၤပိာ်မုၣ်ဖိအိၣ်တ့ၢ်လီၤယၤတဂၤလီၤ. အိၣ်တ့ၢ်လီၤယၤတဂၤ ဘၣ်ဒ်ဒီး ခဲအံၤဘၣ်ယိၣ်လၢပှၤကဆါအီၣ်ယၤဒီး ဘၣ်ဒ်ဒီးကါဝ့ကၠံအီၤန့ၣ် ကိညါဒံး အန့ၣ်ခါန့ၣ် ယတဲကါသမါ ယတဲဘၣ်နီၤ အဝဲအိၣ်က့ၤဆှၢယၤလၢကါဝ့ကၠံဘၣ်နီၤ ဆှၢယၤဂ့ၤဂ့ၤဘၣ်ဘၣ်နီၤ ဒီး မၤစၢၤယၤ ယဘၣ်ခီဘၣ်ခဲဆၢကတီၢ်ဘၣ်နီၤ ယတတဲဘၣ်အီၤဂ့ၤ ယတဲဘၣ်အီၤဂ့ၤဂ့ၤဘၣ်ဘၣ်ဘၣ်နီၤ ဒီးမၤစၢၤယၤဆှၢယၤမုၢ်မုၢ်နီၢ်နီၢ်နီၤ ဒီးဝဲဒီးအဝဲတဲ ဒီးကဆှၢယၤမုၢ်မုၢ်နီၢ်နီၢ်မၢ် ဒီးနဟဲလီၤတဂၤလီၤဧါ ယတဲယဟဲလီၤတဂၤလီၤ ယဟဲက့ၤလီၤတဂၤလီၤဘၣ်နီၤ ဘၣ်ဒ်တဲ နဟဲက့ၤနလဲၤလဲၤဖဲလဲၣ် ယတဲ ယတတဲအီၤဘၣ် ယဟဲက့ၤယလဲၤဖဲလဲၣ် သံကွၢ်ယၤ ယတဲ ယလဲၤအိၣ်သကိး ယလဲၤအိၣ်ထီၣ်သကိးလၢပှၢ်ပူၤ ယလဲၤအိၣ်ထီၣ်သကိးယပၢ်ဘၣ်နီၤ ယတဲလီၤဒ်န့ၣ်လီၤ. ဘၣ်ဒ်ဒီး ယတၢ်ပျံၤတၢ်ဖုးတၢ်ဘိးဘၣ်ယိၣ်ဘၣ်ဘီပူၤ ယဒိးကါဝဲဒ်ဒီး အဝဲကတိၤတၢ်ယၤ ယသးဝံၣ်ဘၣ်ယိၣ် အဝဲတဆှၢယၤလၢကါဝ့ကၠံဘၣ်န့ၣ်လီၤ. ဘၣ်ဒ်ဒီး ယဃ့ဘါထုကဖၣ်လၢကစၢ်, ကစၢ်ဧၢ ဆှၢယၤဒ်သိးအဝဲကဆှၢယၤလၢကျဲကါဝ့ကၠံတုၤဂ့ၤဂ့ၤဘၣ်ဘၣ်အဂီၢ်ဆှၢယၤဘၣ်နီၤ. ဘၣ်ဒ်ဒီး ကိညါဒံး အဝဲဆှၢယၤလၢကါဝ့ကၠံဂ့ၤဂ့ၤဘၣ်ဘၣ်လီၤ. ဘၣ်ဒ်ဒီး ယတုၤလၢကါဝ့ကၠံ ဘၣ်ဒ်ဒီး ယစဲးဒီး phone လၢယမုၢ်ဂၤသ့ၣ်တဖၣ်အအိၣ်, ယစဲး phone ဘၣ်ဒ် အဝဲသ့ၣ်သံကွၢ်တၢ်ကစီၣ်န့ၣ်ဒ်လဲၣ်, တၢ်ကစီၣ်န့ၣ်ဒ် ယတဲတလီၤဆီဘၣ်ဘၣ်နီၤ. ဘၣ်ဒ်ဒီး အခဲအံၤန့ၣ် ယဘၣ်ယိၣ်လၢ ယတၢ်မၤန့ၣ်မ့ၢ်နီၤ, ယဟံးခွဲးအါဝဲဒိၣ်ဘၣ်ယိၣ် ယတၢ်မၤယကထွါဒီးဘၣ်, ပှၤညီကထူၣ်လီၤယၤတၢ်မၤအဃိ ယဘၣ်ဟဲက့ၤလီၤလီၤ. ဘၣ်ဒိ အဝဲယမိၢ်ဂၤတဲအီၤန့ၣ် တဲယၤမ့ၢ်မ့ၢ်န့ၣ်ဒီး နတၢ်မၤနာ်က့န့ၣ် အရ့ဒိၣ်ကလီမ့ၢ်နီၤ. ဘၣ်ဒိဒီး ယတဲယမိၢ်ဂၤ, ဒီးဆှၢယၤလၢတၢ်ထုကဖၣ်, ဒီးသ့ၣ်နီၣ်ယၤလၢတၢ်ထုကဖၣ် ဘၣ်ဒိဒီး ယအိၣ်လၢကါဝန်းကျင် ယအိၣ်လၢကါကယံာ်စ့ၢ်နီၤတဂၤလီၤ. ဘၣ်ဒိန့ၣ် ယမိၢ်ဂၤတဲ, ကိးယတမူးတခွါသ့ၣ်ဒီးတဲဝဲဒၣ်, ဟဲဟဲဒီး ပကဘါန့ၢ်တခွါမူးတၢ်ဒီး ဘၣ်ဒိဒီး ပဘါတၢ်လၢကါကယံာ်လီၤ. ဘါတၢ်လၢကါကယံာ် ဘၣ်ဒိန့ၣ် ဟ့ၣ်ဂံၢ်ဟ့ၣ်ဘါယၤ ဘၣ်ဒိဒီး ဘၣ်ဒိန့ၣ် ပှၤမ့ၢ်သ့ၣ်နီၣ်ယၤလၢတၢ်ထုကဖၣ် ဘၣ်ဒိန့ၣ် ယဂ့ၤန့ၢ်ဂံၢ်ဘါ ယတၢ်အိၣ်မူန့ၣ် ယလဲၤခီဖျိန့ၣ် ယလဲၤခီဖျိဘူးလီၤ. ယမ့ၢ်န့ၣ် ပှၤမ့ၢ်သ့ၣ်နီၣ်ယၤလၢတၢ်ထုကဖၣ် ဘၣ်ဒိန့ၣ် ယတပျံၤတၢ်နီတမံၤလၢၤ. ဘၣ်ဒိန့ၣ် ယအိၣ်မုၢ်နၤခီ ဘၣ်ဒိန့ၣ် ယထွါဒီးမါဒလ့ ယဟဲက့ၤထီၣ်လၢဝ့ၢ်တကူၣ် ဘၣ်ဒိန့ၣ် ယဟဲက့ၤလီၤမၢ်တၢ်, ယဟဲက့ၤလီၤ, ယသးဟဲက့ၤလီၤမၢ်တၢ် ဘၣ်ဒိန့ၣ် ယဟဲက့ၤတုၤတဘျီ ဘၣ်ဒိန့ၣ် ဘၣ်ဒိန့ၣ် ယဃ့တၢ်လၢကစၢ်ယွၤအိၣ် မ့ၢ်လၢနဆှၢယၤအဃိ ယဟဲက့ၤတုၤဂ့ၤဘၣ်ဘၣ်လံ. ဘၣ်ဆၣ်သနာ်က့န့ၣ် ယပၢ်အိၣ်န့ၣ် တၢ်ဆၢကတီၢ်န့ၣ် ယတသ့ၣ်ညါဂ့ၤဂ့ၤဘၣ်ဘၣ်ဘၣ်. လၢယဟဲက့ၤတၢ်လီၢ်ကျဲကျဲတဘိန့ၣ် ယဟဲက့ၤန့ၣ် ယဟးကွၢ်လီၤကျဲလီၤ. ယဟးကွၢ်ယကျဲ, ယဟးကွၢ်န့ၣ် ယသးဝံၣ်ဒ်သိးယကထံၣ်ယပၢ်ဘၣ်နီၤ. ယမ့ၢ်ဟးကွၢ်န့ၣ် ယပၢ်န့ၣ်ဟါမၢ်ဆိ ဘၣ်ယိၣ်လၢယပၢ်န့ၣ်ကဟးဒ်သိးတၢ်ပျုၤဧါ, ဒ်သိးပှၤတကွၢ်အီၤ ပှၤတအဲၣ်ဝဲကဟးတဂၤဒ်န့ၣ် ယသးကညီၤယဘၣ်ယိၣ်ဒၣ်ဒ်န့ၣ်စ့ၢ်မ့ၢ်. ဘၣ်ဒိဒီး ယဃ့တၢ်လၢကစၢ်ယွၤအိၣ်လီၤ. ယဃ့တၢ်လၢကစၢ်ယွၤ ကစၢ်ယွၤအိၣ် ဒုးထံၣ်ယၤ ဒုးသ့ၣ်ညါယၤ, ဒုးသ့ၣ်ညါယၤဒီး ဒ်သိး ဟ့ၣ်ဂံၢ်ဟ့ၣ်ဘါယၤ ဒ်လဲၣ်ဒ်လဲၣ် ယကလဲၤခီၣ် ယကန့ၢ်အဂီၢ်ဘၣ်နီၤ. ဘၣ်ဒိဒီး ယပၢ်န့ၣ်သံမ့ၢ်ဂ့ၤ မူမ့ၢ်ဂ့ၤ ဒုးသ့ၣ်ညါယၤ. ဘၣ်ဒိဒီး ယဟဲက့ၤတုၤ, ယဟဲက့ၤတုၤလၢ ဝ့ၢ်တကူၣ်အိၣ် တသီခံသီ ယလဲၤထီၣ်မၤတၢ်, ယလဲၤထီၣ်မၤတၢ် ဘၣ်ဒိန့ၣ် ယသကိးသ့ၣ်တဖၣ်တဲယၤ, တနီၤနီၤဒုးတဲယၤ နဟဲက့ၤတုၤယၤဒီး နသ့ၣ်ညါနပၢ်တၢ်ကစီၣ်ဧါ ဒ်သိး ယတဲယတသ့ၣ်ညါယပၢ်တၢ်ကစီၣ်ဒံးဘၣ်. ဘၣ်ဒိဒီး ပှၤတနီၤတဲယၤဒီး အပၢ်ဟါမၢ်ဒီတဂၤညါ အတၢ်မၤန့ၣ်ဟဲမၤကဲ. ဘၣ်ဒိန့ၣ် ယနၢ်ဟူဘၣ်ဆၣ်ယသးတမုာ်ဘၣ်. ယပၢ်ဒီးယအဲၣ်ဒိးထံၣ်အီၤလီၤ ဒီးယတၢ်မၤပူၤနာ်က့န့ၣ် ယဘၣ်ယိၣ် ယတၢ်မၤကပျိာ်အီၤ ယဘၣ်ယိၣ်ဒၣ် အါမံၤအါမံၤအဃိသတးလီၤ. ဘၣ်ဒိဒီး ယမၤတၢ် ယမၤတၢ် ဘၣ်ဒိဒီး ယမၤတၢ် ယဟဲက့ၤထီၣ်မၤတၢ်အိၣ်တသီခံသီ ဘၣ်ဒိဒီး ယတခွါမုၣ်စဲးယၤ phone, ယတခွါမုၣ်နီၢ်ဘီန့ၣ် စဲးယၤ phone, စဲးယၤ phone ဘၣ်ဒိဒီး စဲးယၤ phone န့ၣ်တဲယၤ ထူကတြူၢ်ဧၢ ဒီးယနၢ်ဟူ နပၢ်တၢ်ကစီၣ်အံၤ ဘၣ်ဒိယသူၣ်ခုသးခုသ့ၣ်, ဘၣ်ဒိယသးခုအကလုၢ်န့ၣ်ထွးဒီး ဘၣ်ဒိန့ၣ် ယတဲထီၣ်ဒ်န့ၣ် ဘၣ်ဒိ ဒ်သိးယပျိာ်ဘၣ်နီၤ. အတဲယၤ အစဲးယၤ phone ခါ ဘၣ်ဒိတဲ ယတခွါမုၣ်တဲယၤ တဘၣ်သးခုဒံးတဂ့ၤဒီး ဟ့ၣ် ဘၣ်ဒိဘၣ်မလဲၣ်ဘၣ်နီၤ. ဒီး သ့ၣ်တဲသ့ၣ်ညါတၢ်ကစီၣ်ဘၣ်ဒိဒီး ယနာ်လၢကမ့ၢ်လီၤလၢတၢ်ကစီၣ်အမူးလီၤဘၣ်နီၤ. ဘၣ်ဒိဒီး အဝဲတဲယၤလၢအပၢ်န့ၣ်တအိၣ်လၢၤဘၣ် ဘၣ်ဒိဒီး ဝံၤယသးလီၤဘှါ ဘၣ်ဒိန့ၣ် ယသးလီၤဘှါ ဘၣ်ဒိဒီး ယသူၣ်တမုာ်ယသးတမုာ် ယမၤတၢ်တကဲလၢၤဘၣ်. ယမၤတၢ်တကဲလၢၤဘၣ်ဒီး ဟဲ ဘၣ်ဒိယနၢ်ဒါယၤ, ယမ့ၢ်အိၣ်ခိး ယမ့ၢ်အိၣ်ခိးတသီခံသီန့ၣ် ယကထံၣ်ဘၣ်အီၤယပၢ်ဘၣ်နီၤ. ဘၣ်ဒိဒီး ယဟဲက့ၤ ယဟဲက့ၤလီၤဘၣ် ယဟဲက့ၤလီၤမၤတၢ် ဘၣ်ဒိဒီး ယဘၣ်ဒိယတထံၣ်ဘၣ်ယပၢ်လၢၤဘၣ်. ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤဘၣ်နီၤ, ယဃ့ဒၣ်လၢကစၢ်ယွၤအိၣ်အဃိသတး ကစၢ်ယွၤ ဒိကနၣ်ယတၢ်ထုကဖၣ်ဒီးဟ့ၣ်ယၤတၢ်ဂံၢ်တၢ်ဘါ, ဒီးယနၢ်ဟူဘၣ်ယပၢ်ကစီၣ်, ဒ်လဲၣ်ဒ်လဲၣ် ယနၢ်ဟူဘၣ် ယလဲၤခီၣ်ကဲစ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဘၣ်နီၤ, ယဃ့ဒၣ်လၢကစၢ်ယွၤအိၣ်လၢ ယကဟ့ၣ်ယၤတၢ်ဂံၢ်တၢ်ဘါအဃိသတးဒီး ယလဲၤခီၣ်န့ၢ်စ့ၢ်ကီးန့ၣ်လီၤ. ဘၣ်ဒိဒီး လၢယတၢ်လဲၤကဲ ဒီတဘိန့ၣ် ကစၢ်ယွၤ ယတၢ်လဲၤခီဖျိန့ၣ် ကစၢ်ယွၤဆှၢယၤဒီး ကစၢ်ယွၤဒိကနၣ်ယတၢ်ထုကဖၣ်အဃိသတးဘၣ်နီၤ, ဘၣ်ဒိဒီးယန့ၢ်ဂံၢ်န့ၢ်ဘါစ့ၢ်ကီးန့ၣ်လီၤ. ယမ့ၢ် ယတၢ်အိၣ်မူယတၢ်လဲၤခီဖျိ ယမ့ၢ်လဲၤတၢ်က့ၤတၢ်မ့ၢ် ယအးလီၤအသးလၢကစၢ်ယွၤအစုပူၤလီၤ. ယမ့ၢ်လဲၤတၢ်တပူၤလၢ်လၢ်မ့ၢ် ယရူးလံာ်စီဆှံထါစံးထီၣ်ပတြၢၤ 121 စ့ၢ်ကီးန့ၣ်လီၤ. ယမ့ၢ်လဲၤတၢ်တပူၤလၢ်လၢ်န့ၣ် ယရူးထါစံးထီၣ်ပတြၢၤ 121, ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီၤတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤ တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အလၤနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ်တုၤဆူညါ ယွၤကအံးကွံာ်ကွၢ်ကွံာ်ဝဲလီၤထူလီၤအံၤလီၤ. လံာ်စီဆှံဖိတခါအံၤန့ၣ် ဖဲယလဲၤက့ၤတၢ် ယလဲၤက့ၤဖံးမၤ ယလဲၤမၤတၢ်တပူၤလၢ်လၢ် ယမ့ၢ်လဲၤဖဲလဲၣ်မ့ၢ်န့ၣ် ဟ့ၣ်ဂံၢ်ဟ့ၣ်ဘါယၤ ဒီးယနာ်လၢကစၢ်ယွၤအိၣ်ဒီးယၤ ကစၢ်ယွၤလဲၤတၢ်ဒီးယၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် တလဲၤပူၤကွံာ်ဒီးယၤဘၣ်မ့ၢ်နီၤ. ယတၢ်အိၣ်မူ ယတၢ်လဲၤခီဖျိတုၤမုၢ်မဆါတနံၤထံး ကစၢ်ယွၤအိၣ်ဒီးယၤ လဲၤတၢ်ဒီးယၤ ယဖံးတၢ်မၤတၢ်ဘၣ် လၢယတၢ်ဖံးတၢ်မၤ ဒ်သိးလၢယဃ့တၢ်အဝဲ ယဃ့တၢ်လၢအအိၣ်အသိးဟ့ၣ်ယၤ တၢ်ဖံးတၢ်မၤစ့ၢ်ကီး လၢတုၤမုၢ်မဆါတနံၤထံး လၢယအဲၣ်ဒိးမိၣ်သးလီသ့ၣ်တဖၣ်န့ၣ် ယမၤလိဘၣ်တၢ်တုၤမုၢ်မဆါတနံၤထံး ယမၤဘၣ်တၢ်လၢတၢ်ဆါဟံၣ်မ့ၢ်နီၤ. ယမၤဘၣ်လၢသံလံစၢ်နၤတဖျၢၣ်အံၤ တၢ်ဆါဟံၣ်န့ၣ် ယမၤဒၣ်အိၣ်အံၤ 7 နံၣ်အပူၤအံၤ တၢ်ခဲလၢာ်မ့ၢ်လၢကစၢ်ယွၤအဘျုး ကစၢ်ယွၤဆှၢယၤအဃိသတး အဃိစ့ၢ်ကီးန့ၣ်လီၤ. ကစၢ်ယွၤန့ၣ်တလဲၤသဒၣ်ကွံာ် ယနာ်လၢကစၢ်ယွၤတလဲၤသဒၣ်ကွံာ်ယၤအဃိ ယမ့ၢ်တစံးဘျုး ယမ့ၢ်တတဲယၤ ယမ့ၢ်တအုၣ်ယသးဘၣ်န့ၣ် ယအိၣ်မူတသ့ဘၣ်မ့ၢ်နီၤ. ယစံးဘျုးဘၣ်သရၣ်သမါလၢဟ့ၣ်ယၤတၢ်ခွဲးတၢ်ယာ် ဟ့ၣ်ယၤတၢ်ဆၢကတီၢ် ပှၤလၢအဒိကနၣ်ယတၢ်အုၣ်သးသ့ၣ်တဖၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဆိၣ်ဝါကလီၤဘၣ်လၢ ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါ လၢသူၣ်လိၣ်ထူထူတီတီတက့ၢ်. တၢ်ဘျုး.